ဟါလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, တဟါညါယအိၣ်ဒီးတၢ်ကစီၣ်တစဲးဖိဘၣ်ဃးဒီး တၢ်အီၣ်တၢ်အီအကစီၣ် လၢအဟးထီၣ်လၢကီၢ်ကၠီၣ်တဲၣ်ဒီးလဲၤဆှၢဝဲဒၣ်လၢကီၢ်အမဲရကၤန့ၣ်လီၤ. တၢ်အီၣ်ဝဲန့ၣ် ပကိးလၢ น้ำปลา ယိၤကိးဝဲဒၣ်လၢ น้ำปลา ပှၤကညီန့ၣ် ကိးဝဲဒၣ်အကျိာ်တအိၣ်ဘၣ်. ဘၣ်ဆၣ်ဒီးကိးပိာ်ဝဲဒၣ်ယိၤအခံ ကိးဝဲဒၣ်လၢ နပ နပ အဝဲန့ၣ်ပနၢ်ပၢၢ်တၢ်လီၤ. အကဲအံသၣ်အထံမ့ၢ်နီၤ, ညၣ်အထံဃီဃီ ပဆှၢလၢ မ့ၢ်အကျါလၢကသူအကျါ လၢတၢ်အီၣ်တၢ်အီလၢတၢ်ဆံၣ်တၢ်အူလၢပအီၣ်သ့ၣ်တဖၣ် ပသူကလုာ်ကလုာ်န့ၣ်လီၤ. အဝဲန့ၣ် ပကိးလၢ နပ န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်ဖဲ မတံၣ်ဆိ online နီၤ. ဖဲတနံၤညါအံၤလီၤ 24 12 2018 အဝဲတဲဝဲဒၣ်ဒ်အံၤ, ဒ်ပသ့ၣ်ညါတ့ၢ်လံအသိး လၢအမဲရကၤ ပှၤမၤကွၢ်တၢ်အီၣ်အကရၢ တၢ်ကတိၤအဖုၣ်ကိးဒၣ်လၢ US FDA ban ဝဲဒၣ်ယိၤအ နပ ထံ, မ့ၢ်လၢ အဲၣ်ဒိးဝဲလၢကၠီၣ်တဲၣ်ကမၤကွၢ်ဝဲဒၣ် လၢတၢ်တ့ထီၣ် နပ ထံအံၤ မ့ၢ်အအိၣ်ဒီးတၢ်အစုၣ်တၢ်အပျၢ်လၢအကဲထီၣ်ဘၣ်ဖုး cancer စ့ၢ်ကီးဧါ. ခီဖျိလၢဘၣ်ယိၣ်ဝဲဒၣ် မ့ၢ်လၢညၣ်တဖၣ်တၢ်တပၢအအ့ၣ်ဘၣ်န့ၣ်လီၤ. ဒီးတချီမံဝဲဒၣ်စ့ၢ်ကီးဘၣ်န့ၣ်လီၤ. အဃိသတးဒီးန့ၣ် အဝဲန့ၣ်ကဲထီၣ်ဝဲဒၣ်တၢ်ကစီၣ်ဖဲလၢမဟါတဟါနီၢ်ဆိလံ ဘၣ်ဃးဒီးတၢ်တခါအံၤ, ပှၤတနီၤနီၤန့ၣ် တဲဝဲဒၣ်လၢပှၤကၠီၣ်တဲၣ်ဖိလၢအအိးထီၣ်တၢ်အီၣ်အဆဲနီၤ လၢအမဲရကၤကီၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်တဲဝဲဆဲအဖျၢၣ် 5000 ဃၣ်ဃၣ်ညါ, အဃိသတးဒီးပှၤ မ့ၢ်တအဲၣ်ဆှၢနုာ်လီၤ နပ ဘၣ်ဒီး တဲဝဲကွၢ်စးဝဲသ့ ပှၤဖီတၢ်အီၣ်လီၢ်သ့ၣ်တဖၣ်န့ၣ်, အဃိသတးဒီးပှၤသ့ၣ်တဖၣ်န့ၣ် ကဘၣ်သူကဒါက့ၤအံသၣ်လီၤ တဲဝဲဒၣ်, မ့မ့ၢ်ဒ်န့ၣ်ဘၣ်ဖုးမး ဒီးယဆိကမိၣ်သးဒီးဘၣ်ကိၢ်ဘၣ်ဂီၤ တမ့ၢ်ထဲလၢအဝဲပှၤဆါတၢ်အီၣ်အဆဲလၢကီၢ်အမဲရကၤဘၣ်, ယိၤတၢ်အီၣ်ဆဲလၢကီၢ်အမဲရကၤဘၣ်, ယဆိကမိၣ်သးပှၤကူပှၤကညီဖိနာ်က့ တနီၤနီၤတၢ်အီၣ် နပ ယဲဒီး, အဃိသတးဒီးကဘၣ်ကိၢ်ဘၣ်ဂီၤဝဲဒၣ်ဒၣ်ခီ, ဘၣ်ဆၣ်သနာ်က့န့ၣ် တဲဒၣ်တနံၤညါအံၤ ကၠီၣ်တဲၣ်ပှၤမၤကွၢ်တၢ်အီၣ်ကရၢ ပကိးဝဲဒၣ်လၢ อย. န့ၣ်မးနီၤ, စံးဝဲဒၣ်လၢတၢ်လီၢ်တၢ်ကျဲလၢပတ့ထီၣ် နပ အလီၢ် အိၣ်ဒီးတၢ်ကဆှဲကဆှီခဲလၢာ်, ဘၣ်ဂ့ၢ်ဘၣ်ကျိၤဒ်တၢ်ပာ်ပနီၣ်ဝဲဒၣ်အသိးခဲလၢာ်, ကိးဝဲဒၣ်လၢ GMP standard, ဒိးအဝဲဒၣ်န့ၣ် အိၣ်ဒီး standard မ့ၢ်မ့ၢ်နီၢ်နီၢ်လီၤ လၢ GMP ပာ်လီၤဃာ်ဝဲဒၣ်န့ၣ်, ဒီးဘၣ်တၢ်တူၢ်လိာ်စ့ၢ်ကီးဝဲဒၣ်လၢကီၢ်ကၠီၣ်တဲၣ်ဆူၣ်ချ့ကရၢ ယိၤကိးဝဲဒၣ်လၢ กระทรวงสาธารณสุข မ့ၢ်မ့ၢ်နီၢ်နီၢ်န့ၣ်လီၤ. မ့ၢ်လၢတထံၣ်န့ၢ်တၢ်အဃၢ်လၢအဒုးကဲထီၣ်နီၢ်ခိအတၢ်ဆါဘၣ်, တၢ်အဃၢ်ဒ်အမ့ၢ်ကိးဝဲဒၣ် bacteria Clostridium ဒီးတၢ်အစုၣ်လၢအမံၤဝဲဒၣ်လၢ botulinum တၢ်တထံၣ်န့ၢ်အီၤလၢ နပ 48 မျိုး လၢတၢ်မၤကွၢ်အံၤနီတမျိုးဘၣ်. အခီပညီန့ၣ် ယိၤကီၢ်အ နပ န့ၣ် အလၢဘၣ်တၢ်မၤကွၢ်ဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်အံၤန့ၣ် ခဲလၢာ်န့ၣ် 48 brand နပ ဒ်သိးဒီးသုအီၣ်ဘၣ်န့ၣ် မ့ၢ်တြါခိၣ်ဘဲၣ်ကူၣ်ငါ တြါစးမဲာ်ခရူ တြါထံဖရိဒီးတြါမတၤလဲၣ်သ့ၣ်ညါဘၣ် ဒီဒူၣ်ဒီထၢ ခဲလၢာ် 48 မျိုးန့ၣ် တဲဝဲဒၣ်တၢ်စုၣ်တၢ်ပျၢ်ခံမျိုးဒ်ယတဲထီၣ်အသိးဖဲမုၢ်ကိးအသိးန့ၣ် တဘၣ်တၢ်ထံၣ်န့ၢ်ဝဲဒၣ်နီတမျိုးဘၣ်. အဃိကၠီၣ်တဲၣ်အ နပ အိၣ်ဒီးအပတီၢ်နာ်န့ၢ်သ့လီၤတံၢ်လီၤဆဲးန့ၣ်လီၤ. ကသံၣ်သရၣ်တဂၤစံးဝဲဒၣ်လၢကၠီၣ်တဲၣ်အ နပ နာ်န့ၢ်သ့ လၢဆှၢဆါဆူကီၢ်ချၢန့ၣ် ဒီးအီၣ်န့ၢ်မ့ၢ်မ့ၢ်နီၢ်နီၢ် မ့မ့ၢ်တၢ်ကစီၣ်လၢအတဲဝဲဒၣ်လၢအမဲရကၤ ban ယိၤအ နပ န့ၣ် တမ့ၢ် ban ဝဲဒၣ်ဘၣ်. ဘၣ်ဆၣ် ဃ့အါထီၣ်ဝဲဒၣ်အလံာ်အလဲၢ်လၢတၢ်ဆှၢနုာ်သ့ၣ်တဖၣ်, တၢ်ဆှၢနုာ် နပ အလံာ်အလဲၢ် လၢကီၢ်အမဲရကၤပူၤတၢ်လီၤ. မ့ၢ်တၢ်ဃ့အါထီၣ်လံာ်လဲၢ်တၢ်လီၤ. တမ့ၢ်တၢ်နီတမံၤဘၣ်. ဒီးတဲကဒီးဆူမဲာ်ညါဒ်အံၤ တဲဝဲဒၣ်လၢအနံၣ် 10 အတီၢ်ပူၤ လၢတၢ်လဲၤစိာ် နပ လၢအမဲရကၤ လၢအမဲရကၤန့ၣ် အခီပညီအနံၣ် 10 အတီၢ်ပူၤန့ၣ်မ့ၢ်နီၤ, နပ ယိၤအ နပ လၢလဲၤစိာ်ဆါဝဲဒၣ်လၢကီၢ်အမဲရကၤန့ၣ် အိၣ်ဒၣ်ထဲလွံၢ်ဘျီလီၤ. ထဲလွံၢ်ဘျီဧိၤလီၤ. တဲဝဲဒၣ်လၢအမဲရကၤဃ့အါထီၣ်ဝဲဒၣ်လံာ်, လံာ်လၢတၢ်ဆှၢနုာ် နပ သ့ၣ်တဖၣ်န့ၣ်တၢ်လီၤ. တမ့ၢ် ban ဝဲဒၣ်ဘၣ်. ဒီးယိၤအ နပ မ့ၢ်နီၣ်ဂံၢ်တၢ လၢလဲၤဆါဝဲဒၣ်လၢကီၢ်ချၢ ဒီးဆါဝဲဒၣ်န့ၣ်အါကတၢၢ်န့ၣ် မ့ၢ်ဝဲဒၣ်ကီၢ်အမဲရကၤစ့ၢ်ကီးန့ၣ်လီၤ. ဒီးခံဘ့ၣ်တဘ့ၣ် ယိၤအ နပ ဆါဝဲဒၣ်န့ၣ်န့ၣ် မ့ၢ်ဝဲဒၣ် Hong Kong န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ယိၤအ နပ နီၤ အခီပညီန့ၣ် လၢ Asia မ့ၢ်နီၤ, လၢ Asia အကီၢ်ပူၤန့ၣ် ယဆိကမိၣ်သးလၢကီၢ်လၢ အကလဲၤဆါနါပၤဒုးကအိၣ်ကီၢ်တဘ့ၣ်ဘ့ၣ် ဘၣ်ဆၣ်သနာ်က့ဒီးယိၤကီၢ်န့ၣ် မ့ၢ်နီၣ်ဂံၢ် 1 လီၤ တဲဝဲဒၣ် လၢဆှၢဟးထီၣ်ဝဲဒၣ် နါပၤဆူကီၢ်ချၢန့ၣ်နီၤ မ့ၢ်နီၣ်ဂံၢ် 1 န့ၣ်လီၤ. အဃိသတးန့ၣ် တဲဝဲဒၣ်တၢ်တခါန့ၣ် ဒီးတခါဒ်အံၤ တဲဝဲဒၣ် နကဆှၢနါပၤလၢအမဲရကၤအကီၢ်န့ၣ် ထဲကၠီၣ်တဲၣ်ကီၢ်ပှၤဃိထံတၢ်အီၣ် ပကိးလၢအီယီၤသ့ၣ်တဖၣ်န့ၣ် မၤကွၢ်ဝဲဒၣ်ဖျိမိၢ်နီၣ်လံန့ၣ် တကးဒံးဘၣ် တဲဝဲ အမဲရကၤအအီယီၤသနာ်က့ မၤကွၢ်ကဒီးဝဲဒၣ်တဘျီစ့ၢ်ကီးန့ၣ်လီၤ. မၤကွၢ်ကဒီးဝဲဒၣ်တဘျီ အခီပညီမ့ၢ်တဖျိဘၣ်န့ၣ် လၢယိၤကီၢ်န့ၣ်မ့ၢ်ဟ့ၣ်အခွဲးလံ, ယိၤပှၤမၤကွၢ်တၢ်န့ၣ်မ့ၢ်ဟ့ၣ်နၤအခွဲးလံန့ၣ် တသ့ဒံးဘၣ်. လၢအမဲရကၤအကီၢ်န့ၣ် မၤကွၢ်တထံၣ်ဒံး, မ့ၢ်တဖျိဘၣ်န့ၣ် မုၢ်လၢ်တဂ့ၤ, နါပၤလဲၤတနုာ်လီၤလၢအမဲရကၤအကီၢ်ပူၤနီတကိးဘၣ်. ဒီးတဲဒၣ်ဖဲနံၣ် 2014 န့ၣ် အမဲရကၤမၤအါထီၣ်ဝဲဒၣ်တၢ်ဘျၢတထံၣ် လၢနါပၤလၢကဟဲ ဆါလၢကီၢ်အမဲရကၤန့ၣ် ညၣ်သ့ၣ်တဖၣ်န့ၣ် အမဲရကၤတဲဝဲဒၣ်လၢမ်တၢ်ကချီမံဆိပာ်စၢၤအီၤအဃိ, ယိၤတဲဝဲဒၣ်လၢအဃိဒ်အမဲရကၤဃ့ဝဲဒၣ်အသိး ပဂုာ်ကျဲးစၢးမၤထွဲ ဒ်သိးအထုးထီၣ်ဝဲဒၣ် အတၢ်သိၣ်တၢ်သီအသိးန့ၣ်လီၤ. တိၢ်နီၣ်တဲဝဲ တၢ်ကီတၢ်ခဲ ကဲထီၣ်ဒၣ်တလီၢ် หนึ่งล็อตเท่านั้น အခီပညီထဲတဘျီဧိၤလီၤ. မ့ၢ်ဒၣ်တၢ်ဃ့အါထီၣ်လံာ်လဲၢ်န့ၣ်လီၤ. တမ့ၢ် ban ဝဲဒၣ်ယိၤအနါပၤဘၣ်. ဒီးတခါဒ်နီၤ တဲဝဲဒၣ်လၢတၢ်လၢယိၤအနါပၤန့ၣ် ပတ့အီၤလၢယိၤကီၢ်န့ၣ် အခီပညီပှၤသူဝဲဒၣ်လၢဒ်သိးဒီးပဒၢတအၢဃာ်ဝဲဒၣ်လၢကတံၤလၢမီလီၢ်ပူၤကန့ၣ်န့ၣ်လီၤ. ညၣ်ဖိပြံသ့ၣ်တဖၣ်န့ၣ် ဘၣ်တၢ်ဒၢတအၢဃာ်အီၤလၢတၢ်လီၢ် ပံာ်မိၢ်မိၢ်နီၢ်နီၢ်ကဆှီဒီကလာ်, ဒ်သိးဒီးကဒုးကဲထီၣ်ဝဲဒၣ်နါပၤ, ညၣ်န့ၣ်အသံသိလီၤနီၤ. ဒ်သိးဒီးပမၤအီၣ်ညၣ်အုၣ်န့ၣ်လီၤ, တဲညီလိၤလိၤကန့ၣ်မ့ၢ်နီၤ, ညၣ်န့ၣ်အသံသိလီၤ. ဘၣ်ဆၣ်သနာ်က့ဃီန့ၣ် အမဲရကၤဃ့ဝဲဒၣ်လၢတဲဝဲဒၣ်ညၣ်န့ၣ် မ်နကမၤမံ, မ့ၢ်သ့န့ၣ် ပၢၢ်ကဒီးအ့ၣ်တစဲးဖိ, ဒီးတၢ်ညၣ်ဖိပြံဆံၣ်ကီးဖိလဲၣ် ယိၤအမၤနါပၤဒိၣ်န့ၣ် ကိးဝဲဒၣ်ပျၢ်စဲးတၢ်မး ဒီးညၣ်ဖိပြံဒ်န့ၣ်လီၤ နပၢၢ်အ့ၣ်ကိးဘ့ၣ်ဘျီ မၤပ့ၢ်ဧါနီၤ. အဃိသတးဒီး တဲဝဲဒၣ်လၢ ဒ်အမဲရကၤဃ့ထီၣ်ဝဲဒၣ်အသိးဒီး ယိၤသနာ်က့ဂုာ်ကျဲးစၢးလူၤထီၣ်ဝဲဒၣ်, ညၣ်ဖိပြံဒီးနလဲၤဟၢမံဘျီဒီးတၢ် အလီၤဘှံးလၢပသု တၢ်န့ၣ်ဘၣ်ဒီး ယိၤနာ်က့န့ၣ် တဲဝဲဒၣ်လၢဂုာ်ကျဲးစၢးမၤဝဲဒၣ်မ့ၢ်နီၤ, ဒ်သိးဒီးအမဲရကၤဃ့ထီၣ်ဝဲဒၣ်န့ၣ် ဒ်သိးဒီးအမဲရကၤဃ့ထီၣ်ဝဲဒၣ်န့ၣ် ဘၣ်ဆၣ်သနာ်က့ဒီး တဲဝဲဒၣ် ဒ်သိးဒီးနါပၤ လၢယိၤအတၢ်န့ၣ် အယၣ်သး အထုးအစီသ့ၣ်တဖၣ် သုတဆီတလဲသးတဂ့ၤအဂီၢ်န့ၣ်ဒီး ယိၤသ့ၣ်တဖၣ်နာ်က့တဲဝဲဒၣ်လၢ ဒ်သိးဒီး ကလဲၤစိာ်ဆါဘၣ်နါပၤအဂီၢ်န့ၣ် ဂုာ်ကျဲးစၢးမၤထွဲဝဲဒၣ်ဒ်အမဲရကၤအတၢ်ဃ့သပှၢ်ပှၢ်န့ၣ်လီၤ. အဃိသတးဒီး သုဟံၣ်သုဃီသုဖၣ်ကပူၤ တအိၣ်ထဲဆိကမိၣ်ဘၣ်နီၤ, မ့ၢ်အိၣ်ဒီးနါပၤသနာ်က့သုအီၣ်သ့လီၤ. တၢ်မ့ၢ်တၢ်ဒီးအီၣ်ဒီးတနံၤတကိတနံၤခံကိတဂ့ၤ, အဝဲဒၣ်ဆိကမိၣ်သးဒီး အဝဲနကလ့ကဘၣ်တူၢ်ဝဲဆိလၢတၢ်မဲာ်ညါဝဲန့ၣ် မ့ၢ်တနံၤတကိခံကိန့ၣ်ဒီး တၢ်ပှၤဟီၣ်ခၣ်သၣ်တဘၢဘၢန့ၣ်ညါ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တခါလၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် လၢနါပၤထံလၢအဟဲလၢယိၤကီၢ်န့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ဘၣ်တၢ်မၤကွၢ်အီၤလီၤတံၢ်လီၤဆဲး လၢကီၢ်ခံဘ့ၣ် ကၠီၣ်တဲၣ် တချုးဟးထီၣ်ဒံးဘၣ်န့ၣ် ကီၢ်ကၠီၣ်တဲၣ်မၤကွၢ်ဆိဘၣ်စၢၤတၢ်ကဆှဲဆှီဝံၤဘျီန့ၣ် လဲၤလၢအမဲရကၤကီၢ် အမဲရကၤမၤကွၢ်တဘျီဒံး. အဃိသတးဒီး ခီဖျိလၢနုာ်လီၤလၢအမဲရကၤကီၢ်န့ၣ်အဃိသတးဒီး နဘၣ်မၤထီၣ်စုမုၢ်ကျၢၤယၤအံၤ ယိၤတဲဝဲဒၣ် รับรองคุณภาพ နာ်န့ၢ်သ့ တူၢ်လိာ်သ့န့ၣ်လီၤ. တဟါညါတဲဘၣ်စၢၤပှဲၤအံၤလီၤ. တၢ်ဘျုးလီၤ.